ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ လၢအိၣ်လၢတၢ်လီၢ်တတီၤဂ့ၤတတီၤဂ့ၤ, ထံဆၢကီၢ်ဆၢ, ထံလီၢ်ကီၢ်ပူၤ, ထံဂုၤကီၢ်ဂၤ, ထံတဘ့ၣ်ဘၣ်တဘ့ၣ်, ကီၢ်တဘ့ၣ်ဘၣ်တဘ့ၣ်, ကယဲၢ်မ့ၢ်ပပှၤကလုာ်ကညီဖိအိၣ်န့ၣ်, မ်ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ကပှဲၤဂံၢ်ပှဲၤဘါမၤမုာ်အီၤဝံၤ, ကပူၤဖျဲးကယဲၢ်တၢ်ဘၣ်တိၢ်လီၤဃံၤ တၢ်လၢအထံၣ်သ့ကွၢ်ဖျါလၢကမၤဟးဂီၤအတၢ်အိၣ်မူန့ၣ်ဒီး, ထူဒိၣ်ယွၤဒိၣ်ကမၤပူၤဖျဲးလၢ်ဘၣ်ပပှၤကလုာ်ကညီဖိ တဂၤဒီးကိးနီၢ်ဂၤဒဲးဒိၣ်ပၢၢ်လၢအဆံးကတၢၢ်န့ၣ် မ့ၢ်တၢ်သးအိၣ်ဆၢဂ့ၤဒီး ဆၢမုၢ်လၢ်လၢပပှၤကလုာ်ကညီဖိအဖီခိၣ်န့ၣ်လီၤ. ဒီးတကတီၢ်ဃီတၢ်လၢယအဲၣ်ဒိးတဲလၢ ဟးဒီးကတီၢ်နီၣ်ရံၣ်ဝဲအံၤန့ၣ် ခီဖျိလၢတၢ်နၢ်ဟူမ့ၢ်ဂ့ၤ, လၢ social media တၢ်အါမံၤအိၣ်ဖျါထီၣ်, ဒီးအဃိသတးန့ၣ်ဒီး သးအိၣ်တဲဘၣ် ဘၣ်ဃးလၢမၤကပှၤလဲၤဟးလၢ ပပှၤကလုာ် မိၢ်ပၢ်သရၣ်သမါ သရၣ်သမါပုၢ်ဖိဝဲၢ်ဖိဒိၣ်ဆံးပြံသွါတဆံး လၢလဲၤပာ်ဖျါထီၣ်သးလၢဟံၣ်ဝါန့ၣ်ဒီး ပှၤအါဂၤကတိၤဝဲသီၣ်ဂၤမံၤဂၤမျိုး, ဘၣ်ဆၣ်ယအဲၣ်ဒိးတဲဘၣ်က့ၤဘၣ်ဃးတၢ်ဂ့ၢ်ဝဲန့ၣ်တစဲးဖိ ဒ်လာ်အသိးလီၤ. ယဃ့ကညးဘၣ် ယဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢအကွၢ်တၢ်ကနၣ်တၢ်သ့ၣ်တဖၣ်, ယတၢ်ဟ့ၣ်ခီဟ့ၣ်နီၤ ယတၢ်ကွၢ်ယတၢ်ကနၣ်ယတၢ်ထံၣ်သ့ၣ်တဖၣ် မ့ၢ်လီၤဆံးလီၤစှၤ မ့ၢ်တကဲထီၣ်တၢ်ဂံၢ်တၢ်ဘါဒၣ်လဲာ်ဒီး, ဝံသးစူၤကကွၢ်ပာ်ဘၣ်ယတၢ်ဂံၢ်စၢ်ဘါစၢ် ခီဖျိယတၢ်ထံၣ်တၢ်ပဲာ်ထံနီၤဖး ဟ့ၣ်ခီဟ့ၣ်နီၤလၢဒီပုၢ်ဒီဝဲၢ်အါဂၤအတၢ်ပီးတၢ်တဲအဖီခိၣ်န့ၣ်တက့ၢ်. မ့ၢ်ယတၢ်ဃ့ကညးသပှၢ်ကတၢၢ်လီၤ. တၢ်လၢယအဲၣ်ဒိးတဲခဲအံၤန့ၣ်ဒီး, ယအဲၣ်ဒိးတဲအခိၣ်တီန့ၣ်ဒီး, တၢ်လီၤဃံၤမ့ၢ်တအိၣ်ဘၣ်ဒီးတၢ်ဂဲၤဆၢထၢၣ်တအိၣ်ဘၣ်. တၢ်လီၤဃံၤမ့ၢ်တအိၣ်ဘၣ်ဒီးတၢ်ဂဲၤဆၢထၢၣ်တအိၣ်ဘၣ်. တၢ်မၤအသးခဲလၢာ်န့ၣ်လၢတၢ်ဂ့ၤလၢပှၤကညီဖိအဂီၢ်လီၤ. တၢ်မၤအသးခဲလၢာ်န့ၣ်မ့ၢ်တၢ်အဂ့ၤလၢပှၤကညီဖိအဂီၢ်လီၤ. တၢ်လၢယအဲၣ်ဒိးတဲ အဝဲန့ၣ်ယတၢ်ပီးတၢ်တဲအခီၣ်ထံး လၢယပာ်ဖျါထီၣ်တ့ၢ် ယတၢ်ထံၣ် ယတၢ်ကွၢ် ယတၢ်ကနၣ်အဃိလီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢယအဲၣ်ဒိးတဲလၢကတီၢ်ဒီးနၣ်ရံၣ်ဝဲအံၤန့ၣ် နီၣ်ဂံၢ်တၢတထံၣ်န့ၣ် ဘၣ်ဃးလၢအပူၤကွံာ် တၢ်ထုးထီၣ်ကွံာ်ဝဲဒၣ် KNDO အသုးခိၣ်ကျၢၢ်လၢအဒ်မ့ၢ်ဝဲ ပၢၤကီၢ်ခိၣ် sorry လၢတၢ်ထုးထီၣ်ဝဲ KNDO အသုးခိၣ်ကျၢၢ်ဒ်အမ့ၢ်ပ ဖု သုးခိၣ်ကျၢၢ်နၢၤဒါဘိၣ်မၠး တဘျီခါန့ၣ် အကဲဝဲဒၣ် KNDO သုးခိၣ်ကျၢၢ် ဘၣ်ဆၣ်န့ၣ်က့ဒီး ခီဖျိလၢအဝဲ မၤသံဝဲဒၣ်ဒုၣ်ဒါ 25 ဂၤ, ဒီးတၢ်မၤသံဒုၣ်ဒါန့ၣ်ဒီး တမ့ၢ်အဝဲအမၤသံဝဲလၢအစုဘၣ်, ဒီး ခီဖျိလၢတၢ်လၢခိၣ်လၢနၢ်န့ၣ်ဒီး ခီဖျိလၢတၢ်ကလုၢ်, ဒီးတၢ်ကလုၢ်အဖီခိၣ်ဒီးပတဲဝဲလၢအမၤသံဝဲ, ဒီးဖဲန့ၣ်ဒီးပထံၣ်ဘၣ်လၢပ KNU အခိၣ်အနၢ်တနီၤန့ၣ်ဟီဒီး ထုးထီၣ်ကွံာ်ဝဲ, တဲဝဲလၢအတၢ်မၤဝဲဒၣ် genocide ဒီးပာ်ဝဲလၢ အမၤကမၣ်ဝဲထံရူၢ်ကီၢ်သဲး, မၤကမၣ်ဝဲ NCA အတၢ်လဲၤကျဲအတၢ်သိၣ်တၢ်သီတၢ်ဘျၢ, ဒီးဖဲန့ၣ်ဒီးအဝဲထုးထီၣ်ကွံာ်ဝဲဒၣ် လၢတၢ်ကရၢကရိအပူၤ ဒ်ပစံးတၢ်အသိး KNDO သုးခိၣ်ကျၢၢ်တဂၤအသိး, အဃိသတးန့ၣ်ဒီး ဖဲန့ၣ်ဒီး တၢ်ဟဲကဲထီၣ်အသးတဆီဘၣ်တဆီဘျီဒီး ပမ့ၢ်ဘၣ်တဲန့ၣ်ဒီး ဒ်နမ့ၢ်ပှၤဒိၣ်တုာ်ခိၣ်ပှဲၤတဂၤဒီး နအိၣ်လၢဟံၣ်လၢဃီဒီး နမၤသကိးအီၣ်သကိး နလဲၤသကိး, ဒီးပှၤပာ်နၤလၢတယါတဝ့ၢ်ဒီး ပာ်နီထီၣ်ဝ့ၢ်နၤလၢ တၢ်ကရၢကရိအပူၤဘျီဒီး နတမ့ၢ်ဖိဒံဖိသၣ်ဒီး နအိၣ်ဒီးမူအိၣ်ဒီးသကိးလီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲလၢတၢ်ကတိၤလၢအဖုၣ်ဟီန့ၣ်ဒီး တၢ်ထုးထီၣ်ကွံာ်အီၤလၢ KNDO သုးခိၣ်ကျၢၢ်ဘျီန့ၣ်ဒီး အဝဲန့ၣ်ဂဲၤဆၢထၢၣ်ကဒါက့ၤဝဲ က့ၤကွၢ်ဝဲဒၣ်ကျဲတဘိအံၤန့ၣ်ဒီး တမ့ၢ်တၢ်အလဲၤလိာ်က့ၤလိာ် တလိၤတတီတလိၤတဘၣ် တသ့လၢၤဘၣ်အဃိဒီး ဆီတလဲထီၣ်က့ၤအသးလၢ ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤန့ၣ်ဒီး တမ့ၢ်ထဲလၢ KTLA မးဒီးကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်. KNLA ဧါ KNDO ဧါ သုးဖဲလဲၣ်တဖုလဲၣ်လၢပဝဲပအိၣ်လၢထံကီၢ်တဘ့ၣ်အပူၤလၢပမ့ၢ်ကညီဖိန့ၣ် ပမ့ၢ်ဝဲကီၢ်သူလ့ၤဖိမုၣ်ဖိခွါ ကီၢ်သူလ့ၤအသုးမုၢ်သံၣ်ဘိ, ကီၢ်သူလ့ၤအဃိာ်ကတီၤ ကီၢ်သူလ့ၤအတၢ်စံၣ်တၢ်ကျၢၤခဲလၢာ်လီၤ. KNDO တစံးဘၣ်, KNLA တစံးဘၣ်, PC တစံးဘၣ်, DKBA တစံးဘၣ်, BGF တစံးဘၣ်, ပှၤဖီၣ်တၢ်စုကဝဲၤန့ၣ် ကိးလီၤအသးလၢမၤတၢ်လၢကလုာ်အဂီၢ်, ကမ့ၢ်ဝဲထံကီၢ်သုးလီၤ. ထံကီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤလီၤ. အဃိသတးန့ၣ် လၢတၢ်အိၣ်သးကပၤကပၤအဃိသတးန့ၣ်ဒီး ဒုၣ်ဒါန့ၣ် မၤဝဲဒၣ် ဒ်သိးကညီဖိကထံၣ်ကမၣ်လိာ်သး, ကညီဖိကဒဲကဒဲကမၤလီၤပှီၢ်လိာ်သး, ကညီဖိကဒဲကဒဲကိးလိာ်အီလိာ်သး, ကထံၣ်ဆံးကွၢ်တလီၤလိာ်သးအဂီၢ်န့ၣ်ဒီး ဒုၣ်ဒါသူဝဲဒၣ် ဘၣ်ဃး နိုင်ငံရေး စစ်ရေး လူမှုရေး ဒီးဘၣ်ဃးဒီး တၢ်မၤသ့ၣ်ဖးတၢ် အကျဲန့ၣ် ဒုးအိၣ်ထီၣ်ဝဲကျဲအဘိဘိ, ဒီးကညီဖိန့ၣ်ဒီး တသ့ၣ်ညါလီၤသးလၢကညီဖိဘၣ်အဃိဒီးန့ၣ်ဒီး ကွဲလဲဝဲဒၣ် ပတဲဒၣ်သ့ၣ်ဖးဝဲလၢကျဲအဘိဘိ, သ့ၣ်ဖးလၢတၢ်ထံၣ်, သ့ၣ်ဖးလၢတၢ်ဆိကမိၣ်, သ့ၣ်ဖးလၢတၢ်ဃူတၢ်ဖိး, သ့ၣ်ဖးလၢတၢ်ဘူၣ်တၢ်ဘါ, သ့ၣ်ဖးလၢကျဲအါဘိလီၤ. အဃိသတးန့ၣ် ကညီဖိ ယအဲၣ်ဒိးတဲမ့ၢ်သုကမ့ၢ်ကညီ ဒီးသုသုးကတိၤကညီတုၤလီၤတီၤလီၤဧါ, ဒီးသုမ့ၢ်ကညီဖိလီၤတံၢ်လီၤဆဲးဧါ, ဒီးသုလီၢ်ကီထံကီၢ်သပှၢ်ကတၢၢ်ဧါ, ဒီးသုလီၢ်ကီသုခိၣ်သုနၢ်သပှၢ်ကတၢၢ်ဧါ, သုလီၢ်ကီသုအိၣ်ဒီးတၢ်ပၢတၢ်ပြးတုၤလီၤတီၤလီၤလၢ ဒ်ထံကီၢ်တဘ့ၣ်လၢအအိၣ်ဒီးအက့ၢ်အဂီၤလၢပှဲၤသိးန့ၣ်ဧါန့ၣ် သူကွၢ်က့ၤနၤ သူကွၢ်က့ၤယၤ သူကွၢ်လီၤက့ၤပသးတဂၤဘၣ်တဂၤ, ပမ့မ့ၢ်ပှၤအဲၣ်ကလုာ်န့ၣ်ဒီး ပကဘၣ်ဆိကမိၣ်တၢ်မ့ၢ်ထံ, အန့ၣ်မ့ၢ်တၢ်တခါလၢ ယၤတဂၤယတၢ်ကွၢ်လီၤ. ဒီးတၢ်မၤအသးခဲလၢာ်န့ၣ် လၢတၢ်ဂ့ၤအဂီၢ်လီၤ. ဒီးပမ့ၢ်မၤဒၣ်တၢ်ပိာ်တလိာ်ဘျၢဒု နၤတဲယၤ ယၤတဲနၤ, နထိယၤ ယထိနၤန့ၣ်ဒီး လၢဟီၣ်ခိၣ်ဒီဖျၢၣ်အမဲာ်ညါ ပှၤမ့ၢ်နၢ်ပၢၢ်ပလံာ်ပလဲၢ် ပှၤမ့ၢ်နၢ်ပၢၢ်ပတၢ်စံးတၢ်ကတိၤန့ၣ် အတလီၤမဲာ်ဆှးယၤ, ဒီးခံမံၤတမံၤ ပထးခိၣ်ပစံးလၢပလီၢ်ကီထံလီၢ်ကီကီၢ်လီၢ်ကီတၢ်ပၢတၢ်ပြး ပဒုးတၢ်ယၤတၢ်နံၣ်76နံၣ်အံၤဒီး ပအိၣ်ဒံးတၢ်လၢတၢ်အ့ၣ်လိာ်ဆိးက့ ပအိၣ်ဒံးတၢ်လၢတၢ်တဲဆူးတဲဆါလိာ်သး တၢ်ဖ့ၣ်ဆၢမဲာ်ဖ့ၣ်ဆၢတၢ်လီၤန့ၣ်ဒီး တမ့ၢ်တၢ်လီၤမဲာ်ဆှးဒံးဧါ, ပကဘၣ်ဆိကမိၣ်သကိးအီၤတခါ အဝဲန့ၣ်, ဒီးတၢ်ခံခါတခါဒီး ယအဲၣ်ဒိးက့ၤကွၢ်ကဒီး မုၢ်မဆါတနံၤအံၤန့ၣ်ဒီး ပတဲလၢပလီၢ်ကီထံလီၢ်ကီကီၢ်လီၤ. ဘၣ်ဆၣ်နာ်က့ဒီး ပတၢ်စံးတၢ်ကတိၤ ပတၢ်အိၣ်ဖျါထီၣ်န့ၣ်ဒီး မ့ၢ်ပကြၢးဒီးထံဒီးကီၢ်က့ၤဧါ. တၢ်မၤခဲလၢာ်န့ၣ်ဒီး မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါက့ၤဒၣ်ပဒုၣ်ပဒါလီၤန့ၣ်ဒီး ပကသ့ပာ်သူၣ်ပာ်သးသကိးက့ၤန့ၣ်တက့ၢ်. အဝဲန့ၣ် တၢ်လၢယၤတဂၤယတၢ်ကွၢ်ယတၢ်ပဲာ်ထံနီၤဖး ဟ့ၣ်ခီဟ့ၣ်နီၤယတၢ်ထံၣ်, မ်တၢ်သုတဘၣ်ပပှၤကလုာ်ကညီဖိဒ်န့ၣ်တဂ့ၤ. ပုၢ်မ့ၢ်ကမၣ်ဒီးပုၢ်ဆီ ဝဲၢ်မ့ၢ်ကမၣ်ဒီးဝဲၢ်ဆီ, ဒီးပကဘၣ်ပာ်သူၣ်ပာ်သးသကိးက့ၤလၢအဂ့ၤ, ဃူလိာ်ဖိးလိာ်က့ၤသးန့ၣ်ဒီး မ့ၢ်ပတၢ်ဆၢမုၢ်လၢ်, ဒီးပတၢ်မိၣ်န့ၢ်သးလီန့ၣ်လီၤ. ဒီးတၢ်ခံခါတခါ, ဒီးတၢ်လဲၤဟးလၢ ဘၣ်ဃးလၢတၢ်လဲၤလၢဝးဟီၣ်, ပှၤတနီၤကတိၤဝဲဒၣ် လၢ ပှၤလဲၤလၢဝးဟီၣ်န့ၣ်, တနီၤကျါဒ်တဲဝဲဒၣ်လၢ ပှၤလဲၤလၢဟံၣ်ဝါန့ၣ် သးဝဲသးကဘၣ်လဲၤလၢဟံၣ်ဃးလီၤ တဲဒၣ်. ကညီဖိသ့ၣ်ဧၢ, သုအဲၣ်သုပှၤကလုာ်ကစီဒီဧါ. ပှၤလဲၤလၢဟံၣ်ဝါန့ၣ် တမ့ၢ်ပှၤလဲၤဃ့ထံဃ့ကီၢ်, ဒီးနစ့တြီဟ့ၣ်လီၤက့ၤယၤကီၢ်, ကီၢ်အမဲရကၤဟ့ၣ်လီၤက့ၤယၤကီၢ်, တမ့ၢ်ပထံပကီၢ်ဒၣ်ပဝဲဒ်သိးပဖုသရိာ်မဲခိၣ်ကျၢၢ်ဖုဘိၣ်ကၠိ ပဖုသရိာ်မဲခိၣ်ကျၢၢ်ခံဖုဘီတဲန့ၣ်, ပထံပကီၢ်န့ၣ် ပအိၣ်ဖျဲၣ်လၢအပူၤန့ၣ် မ့ၢ်ပတၢ်လီၤ. တပၢၤတဖျၢၣ်လၢအိၣ်လၢပဒၢးပူၤန့ၣ် ပတပၢၤလီၤ. ဒ်သိးပှၤသးပှၢ်တဲ တသ့ဒၣ်လၢနဃၣ်မံၤ, မ့ၢ်နကိၣ်အူအီၣ်လၢာ်က့ၤ, တသ့ဒၣ်လၢနဃၣ်မံၤ, မ့ၢ်နကိၣ်အူအီၣ်လၢာ်က့ၤ. ပှၤလဲၤလၢဟံၣ်ဝါန့ၣ် ပှၤတလဲၤဃ့ထံဃ့ကီၢ်ဘၣ်. ဘၣ်မနုၤလဲၣ်, သုးမီၤစိရိၤပာ်လီၤသးလၢ ကိးလီၤသးလၢပဒိၣ် အိၣ်ဒီးသုးမုၢ်သံၣ်ဘိ အိၣ်ဒီးတၢ်လၢတၢ်ပှဲၤ, လဲၤဟံးအစုခံခီၣ်တဃာ်လၢထံဂၤကီၢ်ဂၤ, လဲၤဟံးဝဲလၢ Russia လဲၤဟံးဝဲလၢတရူး လဲၤဟံးဝဲလၢ India လဲၤဟံးလၢထံကီၢ်တဘ့ၣ်ဘၣ်တဘ့ၣ်, ပဝဲနၢ်ပှၤဟီလဲၣ်, ပကိးလၢတၢ်ပၢၢ်ဆၢ, ပတအိၣ်ဒီးထံသဘျ့ကီၢ်သဘျ့တုၤလီၤတီၤလီၤဒံးဘၣ်. ဒီးတၢ်တသ့မၤပျုၤပှၤလၢပအိၣ်ဒီးထံဒီးကီၢ်ဒံးဘၣ်. ပသ့မၤပျုၤလီၤသးဒၣ်လဲာ် ပသ့မၤပျုၤလီၤသးတသ့ဒံးဘၣ် ခီဖျိလၢပတၢ်ဃူတၢ်ဖိးတအိၣ်ဘၣ်. ဒီးပှၤအိၣ်လၢ ကီၢ်တဘ့ၣ်ဘၣ်တဘ့ၣ်လၢပဟဲအိၣ်လၢထံဂၤကီၢ်ဂၤ ခီဖျိလၢထံကီၢ် အတၢ်သူၣ်က့သးညီ ထံကီၢ်လၢအလဲၤထီၣ်လဲၤထီ ဒ်ပစံးတၢ်အသိး ပှၤကညီလၢအိၣ်မူလၢ သ့ၣ်ညါဝဲလူၤအခွဲးယ့ ဟီၣ်ခိၣ်ဖိခွဲးယာ်သ့ၣ်တဖၣ် တူၢ်လိာ်ခီၣ်ဆၢပှၤလၢအထံလီၢ်ကီၢ်ပူၤ, ပဟဲဆၢထၢၣ်ဒုးကဲပှၤလၢအထံဖိကီၢ်ဖိ, ဘၣ်ဆၣ်နာ်က့ဒီး ပလဲၤသ့မၤသ့အီၣ်သ့တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်နာ်က့ဒီးဝံၤလံဧါ တဝံၤဒံးဘၣ်. ပပှၤကလုာ်အိၣ်လၢကုၢ်လၢဃၣ် အိၣ်လၢတၢ်ဆီၣ်တံၢ်မၤနၢၤ မၤတနံၤအီၣ်တနံၤ မၤမုၢ်ဆ့ၣ်အီၣ်မုၢ်ဂီၤ မၤလၢဂီၤယၢၤဘၣ်လၢဟါန့ၣ် အိၣ်ဒံးလၢအမါအဃိန့ၣ် ပှၤလဲၤလၢဟံၣ်ဝါန့ၣ် တမ့ၢ်လၢအလဲၤဃ့ကီၢ်ဘၣ်. မ့မ့ၢ်တခီလဲၤပာ်ဖျါထီၣ်ဝဲပပှၤကလုာ်အတၢ်တူၢ်ဘၣ်ကီဘၣ် လၢဘၣ်တၢ်ဆီၣ်တံၢ်မၤနၢၤအီၤလၢကလုာ်ဒူၣ်စိ မီၤစိရိၤ ဒ်ပစံးတၢ်အသိး သူဝဲဒၣ်ကဘီသူဘီယူၤ, ဒီးခးလီၤဝဲဒၣ်လၢထံနးထံကျိ ခးလီၤဝဲဒၣ်လၢ ဒူလၢသဝီ ခးလီၤဝဲဒၣ်လၢကၠီလၢဖၠၣ် လၢသရိာ်ကၠိမိၢ် မၤသဘှံးဝဲ ပပှၤကလုာ်လၢကျဲအဘိဘိအဃိသတးန့ၣ်ဒီး ပှၤလဲၤလၢဟံၣ်ဝါန့ၣ် ပတံထီၣ်ဝဲဒၣ် ဒ်အဝဲမ့ၢ်ဝဲကီၢ်မိၢ်ပှၢ်တဘ့ၣ် ဘၣ်တၢ်ကိးလၢကီၢ်စၢဖှိၣ်လၢအမ့ၢ်ဝဲ United States ကီၢ်အမဲရကၤအံၤန့ၣ် ဒီးအဝဲမ့ၢ်စ့ၢ်ကီးထံကီၢ်တဘ့ၣ်လၢအဒိၣ်စိလၢ ထံကီၢ်ကိးဘ့ၣ်ဒဲးအဖီခိၣ်န့ၣ် ပစံးသ့အဃိန့ၣ်ဒီး ဒ်တၢ်ဘၣ်ပုၢ် ဒီးဒ်သိးတၢ်ဘၣ်ဝဲၢ် တၢ်ဘၣ်ဝဲၢ် ဒ်သိးတၢ်ဘၣ်ပုၢ်အဃိန့ၣ် ပလဲၤလၢဟံၣ်ဝဲန့ၣ်ဃ့ထီၣ်ဝဲဒၣ် ကဲ တၢ်ဆီၣ်တံၢ်မၤနၢၤပပှၤကလုာ်အံၤ ယံာ်တ့ၢ်မးလံ, ဒီးပတၢ်တူၢ်ဘၣ်ခီၣ်ဘၣ်အံၤန့ၣ် တမ့ၢ်ထဲပစိၤလၢၤဘၣ်, လီၤလၢဖံဖုစိၤတုၤလၢပစိၤခဲလံ. အဃိသတးန့ၣ်ဒီး ထံကီၢ်တဘ့ၣ်အံၤလၢအဘၣ်အတၢ်ဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် မီၤစိရိၤကလုာ်ဒိၣ်စိလၢအမၤသံတၢ်တအိၣ်ဒီးတၢ်ဒိသူၣ်ဒိသးတဖုန့ၣ်, ဒီးနဲနမ့ၢ်ထံဒိၣ်ကီၢ်လဲၢ် နမ့ၢ်ပှၤလၢအစုတုၤလီၤခီၣ်တုၤလီၤ နမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤလၢထံကီၢ်တဘ့ၣ်တဘၣ်တဘ့ၣ်အဖီခိၣ်န့ၣ်ဒီး ဆီၣ်သနံးန့ၢ်စၢၤပှၤ, ဒ်သိး Russia မ့ၢ်တရူးမ့ၢ်ဂ့ၤ သုတဟ့ၣ်ဂံၢ်ဟ့ၣ်ဘါလၢသုမီၤစိရိၤတဂ့ၤ, ဒ်သိးလၢ ယိၤကီၢ်ဒၣ်လဲာ် အပဒိၣ်ပပှၢ်လၢအမၤသကိးတၢ်ဒီးမီၤစိရိၤ သုတမၤစၢၤလၢၤတဂ့ၤ. မ့ၢ်မၤစၢၤန့ၣ်ဒီး ခးလီၤတၢ်လၢဒူသဝီ ခးလီၤကၠီ ခးလီၤဖၠး ခးလီၤထံဖိကီၢ်ဖိ ဒီးထံဖိကီၢ်ဖိဘၣ်သံတူၢ်ဘလွံၢ်ဟီန့ၣ်ဒီး တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်ပတူၢ်တသ့ဘၣ်. ဒီးမ်နဲနဒိၣ်တုာ်ခိၣ်ပှဲၤလၢတၢ်ကူၣ်ဘၣ်ကူၣ်သ့ နဒိၣ်တုာ်ခိၣ်ပှဲၤလၢတၢ်သ့တၢ်ဘၣ်လၢထံကီၢ်တဘ့ၣ်ဘၣ်တဘ့ၣ်အဖီခိၣ်န့ၣ်ဒီး ဘဲကဲပှၤ ဆီၣ်သနံးကဲပှၤ, ဒ်သိးပပှၤကလုာ်ကမၤမုာ်အီၣ်ဝံၣ်အီၤ, ပပှၤကလုာ်ကလဲၤသ့က့ၤသ့သး သုတဘၣ်မၤပျံၤမၤဖုးအီၤတဂ့ၤအီၤဒီး ပှၤလဲၤလၢဟံၣ်ဝါန့ၣ် ပှၤဃ့ထီၣ်တၢ်အဝဲန့ၣ်လီၤ. ပှၤတတဲလၢ Donald Trump လၢဟ့ၣ်လီၤက့ၤယကီၢ် နဟံးဃာ်ယကီၢ်န့ၣ် ပှၤတတဲနီတဂၤဘၣ်. ပှၤလၢအကနၣ်တၢ်န့ၣ် မ်အကနၣ်မ့ၢ်ထံ, ပှၤလၢအကွၢ်တၢ်န့ၣ်ဒီး မ်ကွၢ်မ့ၢ်ထံ, မ်သုသးအိၣ်ဒီးဆိကမိၣ်တၢ်လၢအဘၣ်, ဒီးသုမ့ၢ်အတၢ်ကွၢ်ဒီးကွၢ်ကီတၢ်လၢအကဘျံးတဂ့ၤ, ပာ်သူၣ်ပာ်သးသကိးက့ၤအီၤ. ဒီးပှၤလဲၤဃ့တၢ်န့ၣ် ပတဲလၢ KTLA, ဃ့လၢ KTLA အဂီၢ် ဃ့လၢသုးခိၣ်ကျၢၢ်နၢၤဒါအဂီၢ်, တၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်တကတိၤဒ်လဲၣ်တကလုာ်လဲၣ်. ဒီးနၤနၤပှၤပှၤလၢပအဲၣ်ပပှၤကလုာ်န့ၣ် ပအဲၣ်အီၤဒ်လဲၣ်တကလုာ်လဲၣ်. ပကဘၣ်ဆိကမိၣ်သကိးက့ၤအီၤတက့ၢ်. ခဲအံၤနမ့ၢ်က့ၤကွၢ်လၢသုးက့သၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, သုးက့တဘ့ၣ်ဘၣ်ဘ့ၣ်မ့ၢ်ဂ့ၤန့ၣ်ဒီး, ဒုၣ်ဒါန့ၣ်ဒီးသူဝဲကဘီယူၤန့ၣ် ဘၣ်တၢ်မၤ မၤဘၣ်ဒိဘၣ်ထံးဝဲထံဖိကီၢ်ဖိကမျၢၢ်အါမး, ဒီးလီၤရၢၢ်လီၤစၢၤအါမးအဃိသတးန့ၣ်ဒီး ပှၤလဲၤဃ့ထီၣ်ဝဲဒၣ်လၢ ထံကီၢ်လၢအလဲၤထီၣ်လဲၤထီဒ်ပစံးတၢ်အသိး ကီၢ်အမဲရကၤအံၤဒီး ကဘဲကဲပှၤ, ကဘဲကဲဝဲ ဒီးကဆီၣ်သနံးကဲဝဲထံကီၢ်လၢအဟ့ၣ်ဂံၢ်ဘါဝဲဒၣ်မီၤစိရိၤသ့ၣ်တဖၣ်, သုတဟ့ၣ်ဂံၢ်ဘါလၢၤတဂ့ၤ, သုတဆီၣ်ထွဲလၢၤတဂ့ၤ, လၢသုးက့ကိးဘ့ၣ်ဒဲးအဖီခိၣ်န့ၣ် တၢ်သုတဘၣ်သူလၢတၢ်စုဆူၣ်ခီၣ်တကးဒ်အပစံးတၢ်အသိး, မီၤစိရိၤသူဝဲကဘီသူဘီယူၤ တၢ်သုတဘၣ်မၤလၢၤတဂ့ၤ. ဂံၢ်ဘါမ့ၢ်အိၣ်ဟဲလၢခီၣ်, ဟဲလၢခီၣ် ဒီးပသုးမုၢ်သံၣ်ဘိအိၣ်ဒီဒူၣ်လၢကမၤအီၤဒံး, ပသ့ၣ်ညါလၢသုးက့တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးနီၣ်ဂံၢ်နီၣ်ဒွး အိၣ်ဒီးတၢ်ဂံၢ်တၢ်ဘါ အိၣ်ဒီးထံဖိကီၢ်ဖိ အိၣ်ဒီးပဒိၣ်ပပှၢ် အိၣ်ဒီးပခိၣ်ပနၢ်အဃိန့ၣ်ဒီး မ့ၢ်ဟဲလၢခီၣ်န့ၣ်ဒီး ပကမၤလၢ ပထံ ပသုးမုၢ်သံၣ်ဘိကမၤဝဲဒၣ်လီၤ. ဒီးနခီထိလၢနစုခိၣ်လၢ ပှၤဟဲယါနၤလၢနီၣ်တီၢ်ဒီး နစုလိၤနီၣ်တီၢ်တအိၣ်ဒီး, အဃိသတးန့ၣ်ဒီး ပှၤတဲဝဲဒၣ်လၢထံကီၢ်လၢအလဲၤထီၣ်လဲၤထီန့ၣ် ဒုၣ်ဒါလၢဟဲမၤတၢ်အံၤန့ၣ် သုတမၤလၢၤတဂ့ၤ, မၤဘၣ်ဒိပထံဖိကီၢ်ဖိ, အဃိန့ၣ် ပှၤဃ့ထီၣ်ဝဲဒၣ်န့ၣ်ဒီး မ့ၢ်တၢ်လၢအဘၣ်လီၤ. တဃ့လၢသုးခိၣ်ကျၢၢ်နၢၤဒါအဂီၢ်ဘၣ်. ဒီးပဝဲပမ့ၢ်ကီၢ်သူလ့ၤအဖိလံၤကိးဂၤဒဲးလီၤ. ဒီးသုးက့တဘ့ၣ်ဘၣ်တဘ့ၣ်န့ၣ် ကီၢ်သူလ့ၤဖိလံၤလီၤ. ဒီးပှၤဃ့လၢ ကီၢ်သူလ့ၤဒီဘ့ၣ် ပပာ်ဖျါထီၣ်လၢကီၢ်သူလ့ၤဒီဘ့ၣ်အဂီၢ်လီၤ. တမ့ၢ်လၢပှၤဃ့ ပတဲလၢ ပတုၤလီၤဖဲသုးက့ဃုဖဲ KTLA အိၣ်တၢ်လီၢ်လီၤန့ၣ် ပှၤတဃ့အီၤဒ်န့ၣ် ပှၤတတဲအီၤန့ၣ် ပှၤတပာ်ဖျါန့ၣ်ဘၣ်. ပာ်ဖျါလၢသုးက့ကိးဘ့ၣ်ဒဲးတၢ်လီၢ်ကိးတီၤဒဲးလၢပပှၤကလုာ်တူၢ်ဘၣ် တကတီၢ်ဃီဃုာ်ဒီး ကလုာ်ဒူၣ်ဖိအဂၤစ့ၢ်ကီး ဒ်ကခ့ၣ် ကရၢၢ်မ့ၢ်ဂ့ၤ ကရံၣ်နံၣ်မ့ၢ်ဂ့ၤ ဒီးတဲယသးအဂီၢ်ဒၣ်လဲာ်လီၤ. အဃိန့ၣ် ပကဘၣ်ပာ်သူၣ်ပာ်သး ပမ့မ့ၢ်ပှၤလၢအဲၣ်ပှၤကလုာ်န့ၣ် မ့ၢ်သ့န့ၣ် ပဘၣ်ဘါထုကဖၣ်သကိးလၢပတၢ်စူၢ်တၢ်နာ်တဂၤဂၤ ပတဘၣ်အိၣ်ဒီးတၢ်ဒူၣ်တၢ်ဆၢဘၣ်. ပှၤသူခိၣ်မ့ၢ်ဂ့ၤ ဝါခိၣ်မ့ၢ်ဂ့ၤ ဒ်အပူၤကွံာ်ယတဲန့ၣ် နဘါသီခါ ပဝဲနာ်က့ ပဒီပုၢ်ဒီဝဲၢ်ဘါသီခါအိၣ်, ဖှံထံဧါ ပဒီပုၢ်ဒီဝဲၢ်ဖှံထံအိၣ်, လၢထံသန့ၤဧါ ပဒီပုၢ်ဒီဝဲၢ်သန့ၤအိၣ်, တၢ်ဘူၣ်တၢ်ဘါဖဲလဲၣ်တကလုာ်န့ၣ် တအိၣ်ဒီးတၢ်ထီဒုၣ်ထီဒါလိာ်သး, တၢ်ထီဒုၣ်ထီဒါလိာ်သးန့ၣ် ပဝဲနးနးပှၤပှၤတခီ, တၢ်ဘူၣ်တၢ်ဘါန့ၣ် နလဲၤပာ်လီၤသီခါလံာ်တဘ့ၣ် လံာ်စီဆှံတဘ့ၣ်, ပှၤဖှံထံလံာ်တဘ့ၣ် ပှၤသူခိၣ်အတၢ်စူၢ်တၢ်နာ်တဘ့ၣ်, နမ့ၢ်ကွၢ်ထိလိာ်သး တီၢ်လိာ်သး တဲအါလိာ်သးန့ၣ် တအိၣ်နီတခါနီတလုာ် နီတခါနီတမျိုးဘၣ်. တၢ်နာ်ကတၢၢ်န့ၣ် အနာ်ကတၢၢ်လၢနးနးပှၤပှၤ ပသးသ့ၣ်ညါယွၤ ပသးသ့ၣ်ညါတၢ်မ့ၢ်တၢ်တီ ပနာ်န့ၢ်ဒံး တၢ်နာ်အဃိန့ၣ်ဒီး ဆိကမိၣ်သကိးက့ၤအီၤကညီဖိ, ပမဲာ်ဆှးမ့ၢ်သ့န့ၣ် ကြၢးပမဲာ်ဆှးကီလံ. ပမဲာ်ဆှးတသ့ဘၣ်ခါအံၤ တၢ်မဲာ်တဆှးဘၣ်မ့ၢ်ဆၣ်ဖိကီၢ်ဖိလီၤ. ဆၣ်ဖိကီၢ်ဖိန့ၣ်ဒီး ခီဖျိလၢဝိညာဉ်သးကလၤတအိၣ်ဘၣ်, တၢ်ခိၣ်ဖီမဲာ်ဆှးတအိၣ်ဘၣ်. ပဝဲနၢ်ပှၤပအီၣ်မ့ၢ်သ့စုဖးဖး ပလဲၤလၢသရိာ်စိမိၤ ပလဲၤလၢကၠီလၢဖၠၣ် ပလဲၤလၢ တၢ်လီၢ်တတီၤဂ့ၤတတီၤန့ၣ် ပကိးလီၤသးလၢပအိၣ်ဒီးတၢ်စူၢ်တၢ်နာ် တဘျီတခီၣ်ပတၢ်အိၣ်မူန့ၣ် အတဖျါဒံးပတၢ်စူၢ်တၢ်နာ်ဒီး ပထိၣ်သတြီၤက့ၤသးလၢဆၣ်ဖိကီၢ်ဖိမးတသ့လၢၤဘၣ်. မ့ၢ်တၢ်လီၤဘၣ်ယိၣ် မ့ၢ်တၢ်လီၤသးအုး မ့ၢ်တၢ်လီၤပျံၤ မ့ၢ်တၢ်လီၤမဲာ်ဆှးဒိၣ်မး ကညီဖိသ့ၣ်ဧၢ, သုမ့ၢ်အဲၣ်လိာ်သုသး သုမ့ၢ်တဲလၢသုအဲၣ်ထံအဲၣ်ကီၢ်ဒီး မၤကီတၢ်ဒ်န့ၣ်တဂ့ၤ, တဲအါတဲဂီၢ်တၢ်ဒ်န့ၣ်တဂ့ၤ, တကြၢးတဘၣ်လၢၤဘၣ်, ဆၢကတီၢ်ဘၣ်လံဃူလိာ်ဖိးလိာ်သးတခီ ပှၤလဲၤလၢဟံၣ်ဝါန့ၣ် ပှၤတလဲၤဃ့လၢ KTLA အဂီၢ်, KTLA စံးတၢ်န့ၣ်ဒီး ကီၢ်သူလ့ၤဒီတဘ့ၣ်, ပပှၤဒီကလုာ်အိၣ်လၢတၢ်လီၢ်တတီၤတတီၤဂ့ၤ ပဃ့တၢ်လၢ ပလဲၤပာ်ဖျါတၢ်ဒီး ဒ်သိး မီၤစိရိၤန့ၣ် သုတဆီၣ်တံၢ်မၤနၢၤလၢပပှၤကလုာ်လၢ ကဘီသူဘီယူၤတဂ့ၤ, ဟးဂီၤဒီးထံနၢ် ဟးဂီၤဒီးထံကျိ ခးလီၤလၢစံာ်ပျီ စံာ်ပျီ ဟးဂီၤခးလီၤလၢကစၢၢ်ကလိ ကစၢၢ်ကလိသ့ၣ်ပှၤဝၤပှၤအုၣ်လဲၤအီလဲၤရၤဒိၣ်မး, မ့ၢ်တၢ်လၢအမၤဘၣ်ဒိဘၣ်ထံးက့ၤပပှၤကလုာ် မၤဘၣ်ဒိဘၣ်ထံးက့ၤတၢ်မဲတၢ်မါ, မၤဘၣ်ဒိက့ၤဆၣ်ဖိကီၢ်ဖိခဲလၢာ်, ဆၣ်ဖိကီၢ်ဖိဒၣ်လဲာ် တသ့ၣ်ညါတၢ်နီတမံၤဘၣ်သံလၢတၢ်ဂ့ၢ်န့ၣ်, လၢသုးမီၤစိရိၤအကဘီယူၤ အတၢ်ဆီၣ်သနံးလၢကျဲအဘိဘိ, အဃိသတးန့ၣ် မ့ၢ်သ့န့ၣ် ပကဘၣ်ဘါထုကဖၣ်သကိး ဃ့ကုၢ်ဃ့ကညးသကိး တဂၤလၢပတၢ်စူၢ်တၢ်နာ်န့ၣ်လီၤ. အဝဲန့ၣ်တခါ တၢ်ခံခါတခါန့ၣ် တၢ်သၢခါတခါ ယအဲၣ်ဒိးတဲအပူၤကွံာ် ယနၢ်ဟူလၢ ပှၤတဲလီၤဘၣ်ဃးတၢ်ဘူၣ်တၢ်ဘါ ယအဲၣ်ဒိးတဲတၢ်စူၢ်တၢ်နာ်အဂ့ၢ်တစဲး, တၢ်လၢတၢ်ဘူၣ်တၢ်ဘါန့ၣ် ဒီပုၢ်ဒီဝဲၢ်ဧၢ, တၢ်ဘူၣ်တၢ်ဘါအမ့ၢ်တီန့ၣ် အိၣ်ဖျါထီၣ်လၢနၤနၤပှၤပှၤလီၤ. အိၣ်လၢပသူၣ်ကံၢ်သးလဲတဂၤဘၣ်တဂၤလီၤ. သီခါမ့ၢ်ဂ့ၤ, ဖှံထံမ့ၢ်ဂ့ၤ, သန့ၤမ့ၢ်ဂ့ၤ, တၢ်ဘူၣ်တၢ်ဘါဖဲလဲၣ်မ့ၢ်ဂ့ၤ, သူခိၣ်မ့ၢ်ဂ့ၤ, ဝါခိၣ်မ့ၢ်ဂ့ၤ, တစံးဘၣ်. တၢ်လၢတၢ်စူၢ်တၢ်နာ်န့ၣ် မ့ၢ်တၢ်လၢအမၤဂ့ၤတၢ်လီၤ. တၢ်စူၢ်တၢ်နာ်န့ၣ် တမ့ၢ်တၢ်လၢအဖုၣ်လီၤထီထီၣ်ဘၣ်ဒီး တအိၣ်ဒီးတၢ်မဲာ်သူမဲာ်ဂီၤဘၣ်. ထံကီၢ်တဘ့ၣ်အပူၤန့ၣ် အိၣ်ထဲပှၤဘါသီခါတသ့ဘၣ်, အိၣ်ထဲပှၤခရံာ်ဖိတသ့ဘၣ်, အိၣ်ထဲပှၤသူခိၣ်တသ့ဘၣ်, အိၣ်ထဲပှၤမိၢ်လုၢ်ပၢ်လၢ်တသ့ဘၣ်. အိၣ်ခဲလၢာ်ခဲဆ့လီၤ. က့ၤကွၢ်လၢတၢ်ဘၣ်တ့လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် တၢ်အိၣ်ဒီးတၢ်ထီၣ်ကၠိ အိၣ်ဒီးတၢ်လီၤယၢၤ အိၣ်အကလုာ်ကလုာ်လီၤ. အိၣ်တခါလၢအလီၢ် ခါလၢအလီၢ် ခါလၢအလီၢ်န့ၣ် ကဲဘျုးကဲဖှိၣ်ကိးခါဒဲးလီၤ. က့ၤကွၢ်တၢ်ဘၣ်တ့လၢဟီၣ်ခိၣ်အံၤ အိၣ်ဒီးတၢ်မ့ၢ် အိၣ်ဒီးတၢ်ဆါ အိၣ်ဒီးတၢ်ဃံး အိၣ်ဒီးပူၤ အိၣ်ဒီးသူၣ် အိၣ်ဒီးဖျၢ အိၣ်ဒီးကွဲ အိၣ်ဒီးကနဲ အိၣ်တၢ်ကလုာ်ကလုာ် အိၣ်ဒီးဂုာ်န့ၢ်အမံၤအကလုာ်ကလုာ် ပကိးအမံၤမးတလၢာ်ဘၣ် ထီၣ်ကလဲာ်ထးဝးတၢ်ခဲလၢာ် အိၣ်မူဝဲသ့လဲၤသကိးလၢအလီၢ်သ့ တဂၤလၢအလီၢ်သ့န့ၣ် တၢ်တ့လီၤပာ်လီၤတၢ်ခဲလၢာ်န့ၣ် မၤလၢမၤပှဲၤတၢ်လီၤ. နမ့ၢ်တထီဒါပှၤဂၤန့ၣ် ပှၤဂၤတထီဒါနၤဘၣ်. တၢ်စူၢ်တၢ်နာ်ခဲလၢာ် နမၤသကိးသ့ အီၣ်သကိးသ့ လဲၤသကိးသ့လီၤ. ဘၣ်ဆၣ်ပှၤတဲအီၣ်သကိးဝံၤမံသကိးလၢ အဃိသတးန့ၣ် ပာ်သူၣ်ပာ်သးသကိးက့ၤနီၤ. ပမ့ၢ်တၢ်ဒ်ပမ့ၢ်တၢ်, ပမ့ၢ်တၢ်ဒ်ပမ့ၢ်တၢ်န့ၣ် ပကဆိကမိၣ်သကိးက့ၤအီၤ. တနီၤကျါန့ၣ် ထီဒုၣ်ထီဒါလိာ်သး, တဲသီခါတဂ့ၤဘၣ်, ခရံာ်ဖိတဂ့ၤဘၣ်, တၢ်န့ၣ်တဂ့ၤဘၣ် တဂ့ၤဘၣ်, တၢ်ဘူၣ်တၢ်ဘါန့ၣ်အဂ့ၤ, အတဂ့ၤလၢနၤလၢယၤတခီလဲၣ်. တၢ်ဘူၣ်တၢ်ဘါန့ၣ်အဂ့ၤခဲလၢာ်လီၤ. အတဂ့ၤလၢနၤလၢယၤဟီ, တၢ်ဘူၣ်တၢ်ဘါအမ့ၢ်အတီန့ၣ် ဒိးသန့ၤထီၣ်လၢကဟးထီၣ်လၢနသူၣ်ကံၢ်သးလဲပူၤလီၤ. တၢ်ဘူၣ်တၢ်ဘါန့ၣ်အိၣ်ဒၣ်လၢသုသူၣ်ကံၢ်သးလဲတဂၤဒီးတဂၤလီၤ. သုမ့ၢ်ဒုးနဲၣ်အီၤလၢတၢ်တဂ့ၤဒီး သုတၢ်စူၢ်တၢ်နာ်န့ၣ် မ့ၢ်တၢ်ဒ်သိးသုဒုးနဲၣ်ဖျါထီၣ်အသိးလီၤ. အဃိသတးန့ၣ်ဒီး ပဝဲနၤပှၤဟီန့ၣ်ဒီး ပကိးလီၤသးလၢပှၤခရံာ်ဖိ တဘျီတခီၣ်န့ၣ်ဒီး ပပာ်တီပာ်လိၤပသးအါန့ၢ်ဒံးပတၢ်ဘူၣ်တၢ်ဘါဒံး, ပတၢ်ဘူၣ်တၢ်ဘါန့ၣ်ဒၣ်လဲာ်န့ၣ် ပမ့ၢ်က့ၤကွၢ်လံာ်စီဆှံပူၤန့ၣ်ဒီး ကစၢ်ခရံာ်န့ၣ် ပှၤကိးလၢရၤဘံဒၣ်လဲာ်တအဲၣ်ဘၣ်, ကိးလၢသရၣ်ဒၣ်လဲာ်တအဲၣ်ဘၣ်. တၢ်ဘူၣ်တၢ်ဘါန့ၣ် တပာ်တီပာ်လိၤအသးဘၣ်. တၢ်ဘူၣ်တၢ်ဘါန့ၣ် အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး ဒီပုၢ်ဒီဝဲၢ်သ့ၣ်ဧၢ သုတဆိကမိၣ်ဘၣ်ဒီး သုပာ်တီပာ်လိၤသုသး ဒိၣ်န့ၢ်ဒံးသုတၢ်စူၢ်တၢ်နာ်အမိၢ်ပှၢ်ဘျီန့ၣ်ဒီး သုသးကလဲၤဒိးန့ၢ်တၢ်ဆိၣ်ဂ့ၤဖဲလဲၣ်. ပာ်သူၣ်ပာ်သးက့ၤဒီပုၢ်ဒီဝဲၢ်, မိၢ်ပၢ်ပုၢ်ဖိဝဲၢ်ဖိသရၣ်သမါသ့ၣ်, မူဖိကိးဖိသ့ၣ်, တၢ်ခဲလၢာ်ခဲဆ့န့ၣ် အလိၣ်ဒၣ်လၢနၤနၤ အလိၣ်ဒၣ်လၢယၤယၤလီၤ. ပတလၢတပှဲၤနီတဂၤဘၣ်နီၤ. တၢ်လၢယအဲၣ်ဒိးတဲန့ၣ် ပာ်သူၣ်ပာ်သးသကိးအံၤ ဃူလိာ်ဖိးလိာ်က့ၤသး ပှဲၤထီၣ်ပှဲၤထီၣ်က့ၤ လဲၤထီၣ်လဲၤထီက့ၤ ဒီးတၢ်ကသ့ၣ်ညါပှၤလၢဟီၣ်ခိၣ်တဖျၢၣ်အံၤ ပမ့ၢ်ပှၤကလုာ်ဖးဒိၣ်အဂီၢ်ဒ်ဒီး အိၣ်လၢနၤနၤ အိၣ်လၢယၤယၤ ပကဒုးနဲၣ်ဖျါထီၣ်က့ၤပတၢ်အမိၢ်လံၤမိၢ်ပှၢ်, ပကဒုးနဲၣ်ဖျါထီၣ်က့ၤတၢ်အမ့ၢ်တၢ်ဒ်တၢ်အမ့ၢ်တၢ်အသိးန့ၣ်လီၤ. အဝဲန့ၣ်ဒီးတၢ်သၢဘီတဘီ တၢ်လွံၢ်ဘီတဘီလၢအကတၢၢ်တဘီ ယအဲၣ်ဒိးတဲယဒီပုၢ်ဒီဝဲၢ်မိၢ်ပၢ်သရၣ်မါ ပှၤလၢကွၢ်တၢ်လၢ social media တဂၤဒီးကိးနီၢ်ဂၤဒဲးဒ်အံၤလီၤ. တၢ်မၤအသးခဲလၢာ်န့ၣ် တၢ်လီၤဃံၤမ့ၢ်တအိၣ်ဘၣ်န့ၣ် တၢ်ဂဲၤဆၢထၢၣ်က့ၤတအိၣ်ဘၣ်. တၢ်လီၤဃံၤမ့ၢ်တအိၣ်ဘၣ်န့ၣ် တၢ်ဂဲၤဆၢထၢၣ်က့ၤတအိၣ်ဘၣ်. အဃိသတးန့ၣ် ထိၣ်အါဘ့ၣ်န့ၣ် ပှ့ၤသီၣ်အါမံၤလီၤ. ကီၢ်ကၠိရိနမၢက့ၤကိးလၢသီၣ်ဂီၤအကျိာ်န့ၣ် ကိးဝဲတဘၣ်ဘၣ်. ဒီးကွီၢ်ချၢၣ်န့ၣ် နမၢအကိးလၢထိၣ်လွံၢ်အကျိာ်န့ၣ် ကိးဝဲတသ့ဘၣ်. ဒီး ထိၣ်ကီးန့ၣ် နမၢအကိးလၢဆီဆံအကျိာ်န့ၣ် ကိးဝဲတသ့ဘၣ်. ဘၣ်ဆၣ်နာ်က့ဒီး ပပာ်ကဒံပာ်ကမၣ်အီၤတသ့ဘၣ်. တဂ့ၤဘၣ်လၢမုၢ်ဃါတ့ ဒိၣ်ဂ့ၤဒိၣ်ဝါဒိၣ်တသ့ဘၣ်. သ့ၣ်ညါပာ်စၢၤလၢတၢ်မၤအသးခဲလၢာ်န့ၣ် ပှၤအါဂၤဒီးအါမံၤလီၤ. ပကဆိကမိၣ်သကိးလၢအဘၣ် ပမ့ၢ်ထံၣ်လၢအဂ့ၤလံန့ၣ်ဒီး ပကမၤသကိးအီၤဂ့ၤ, ပကဆၢထၢၣ်သကိးဃူဃူ, KTLA မ့ၢ် KNLA မ့ၢ် K ဖဲလဲၣ် K မ့ၢ်ဂ့ၤဒီး, မ်ပကဆၢထၢၣ်သကိးက့ၤလၢပပှၤကလုာ်အတၢ်မိၣ်န့ၢ်သးလီလၢပတၢ် ပပှၤကလုာ်တၢ်မံမီၢ်ပျီၢ်သီမိၢ်ပၢ်ဖံဖု ယုၢ်တ့ၢ်ဝဲလၢမ့ၢ်ကီၢ်သူလ့ၤအံၤ တၢ်ကသ့ၣ်ညါပာ်ကဲပှၤဒ်ပှၤတကလုာ်အသိးအံၤဒီး ပကအိၣ်ဖျါထီၣ်က့ၤလၢဟီၣ်ခိၣ်ဒီဖျၢၣ်အသိးန့ၣ်ဒီး မ့ၢ်ဝဲနၤနၤယၤယၤပမူပဒါကိးဂၤဒဲးလီၤ. ပတမ့ၢ်ပှၤအဆံးဘၣ်ဒီး ပတမ့ၢ်စ့ၢ်ကီးပှၤအဒိၣ်ဘၣ်. ပမ့ၢ်တၢ်ဒ်ပမ့ၢ်တၢ်အသိးန့ၣ်ဒီး ပာ်လုၢ်ပာ်ပှ့ၤလိာ်သးသကိးသကိး, ဝံစီၤစၢၤလိာ်သးတၢ်ဝံတၢ်ယိးသကိးသကိး ဖဲပမၤသ့မၤန့ၢ်န့ၣ်တက့ၢ်. သုတအိၣ်ဒီးတၢ်သူၣ်ဆဲးအဲၣ်တၢ်သးဆဲးအဲၣ်တၢ်သူၣ်ခၣ်သးခၣ်လၢၤတဂ့ၤ. နမ့ၢ်ကညီဧါ, နအဲၣ်ကညီဧါ, နသူၣ်ကကတိၤကညီန့ၣ်ဒီး ကပာ်သူၣ်ပာ်သးသကိးတက့ၢ်နီၤ. ဒီးတၢ်ကတိၤတခါဒီးတၢ်မၤတခါန့ၣ်ဒီး တၢ်ကတိၤန့ၣ်တမ့ၢ် တၢ်ကတိၤတခါဒီးပှၤမၤတၢ်တခါန့ၣ်ဒီး တၢ်မၤန့ၣ်လဲၤထီၣ်လဲၤထီဒိၣ်န့ၢ်ဒံးတၢ်ကတိၤန့ၣ် ပစံးသ့ဝဲသပှၢ်ကတၢၢ်လီၤ. လၢနၣ်ရံၣ်ဝံၤတအါတစှၤယတဲထဲအံၤ, မ့ၢ်ကမၣ်လၢယတၢ်ထံၣ်တၢ်ဆိကမိၣ်တၢ်ဂ့ၢ်ထံး ယတၢ်ဂ့ၢ်ထံးဃဲၤလၢ်ဒီး ယတၢ်ဟ့ၣ်ခီဟ့ၣ်နီၤဒီးကပျၢ်ဘၣ်စ့ၢ်ကီး ယတၢ်ဂံၢ်စၢ်ဘါစၢ်န့ၣ်တက့ၢ်. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုး.